ကဲ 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 ဂီၤနံၤဟါနၤလၢအဂ့ၤ တမူတကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါမိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ယတၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ အဲၣ်ဒိးတဲဝဲဒၣ်တၢ်ကစီၣ်ဖိတကဲးဖိန့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲဖးပိာ်တၢ်ဒုးအတၢ်ပိာ်ထွဲ, တၢ်ကစီၣ်ခံခါတခါန့ၣ် အဝဲဝီၤလ့ၣ်တၢ်ဒုး ဒီးတၢ်ပိာ်ထွဲ, တၢ်ကစီၣ်သၢခါတခါန့ၣ် အဝဲဘၣ်မနုၤဃိလၢပယီၤ မၤန့ၢ်က့ၤသုးက့လွံၢ် တၢ်လီၢ်မူဒီးန့ၣ် လၢအဆိအချ့လဲၣ်, အဝဲန့ၣ်တခါ, ဒီးဆူညါတခါန့ၣ် အဝဲ AA သုးဝဲဒၣ် ပယီၤ ဖဲမဟါန့ၣ် သုးကျိၤ 1000 န့ၣ် ဟးဂီၤလၢာ်လံ. ဒီးဆူညါတခါန့ၣ် အဝဲ ဖၠူၣ်စီထံအပှၤ လၢအဝဲန့ၣ်န့ၣ် မ့ၢ်အလဲၤပာ်လီၤဒီးသီဘူၣ်သီခါန့ၣ် ဖဲမဟါတနံၤန့ၣ် ပှၤမၤန့ၢ်ဝဲဒၣ် တၢ်စုကဝဲၤအခိၣ် 30 ဘျဲၣ်. ဒီးဆူညါတခါန့ၣ် အဝဲ မ့ၢ်အီၤလဲၣ်အတၢ်လဲၤဆူ India ဒီးပှၤပဲာ်ထံနီၤဖးဝဲဒၣ်လၢအတၢ်မၤဝဲန့ၣ် ကကဲထီၣ်ဝဲဆံးအါဆံးအါလဲၣ်, ဒီးမ့ၢ်အီၤလဲၣ်အတၢ်စံးတၢ်ကတိၤ, ဒီးအတၢ်လွဲန့ၢ်ကွဲန့ၢ်ဝဲဒၣ် India ကီၢ်ခိၣ်သ့ၣ်တဖၣ်န့ၣ်လီၤ. တခါ ဒီး တၢ်ကစီၣ်အဂုၤအဂၤသ့ၣ်တဖၣ်န့ၣ် ကပာ်ဃုာ်စ့ၢ်ကီးဒၣ်န့ၣ်လီၤ. တၢ်ကစီၣ်တၢတၢတခါလၢယအဲၣ်ဒိးတဲအီၤန့ၣ် မ့ၢ်ဝဲဒၣ်ဖးပိာ်တၢ်ဒုးတၢ်ကစီၣ်လီၤ. ဆၢကတီၢ်လၢအပူၤကွံာ် ဖဲမဟါတနံၤန့ၣ် ယထံၣ်ဝဲဒၣ်လၢ အဝဲ Salween Press ကွဲးလီၤမ့ၢ်နီၤ. Salween Press ကွဲးလီၤဝဲဒၣ်ဒ်လဲၣ်န့ၣ် ပကွၢ်ကဒါက့ၤပယီၤအသုးကျိၤဒိၣ် လၢအဟဲထီၣ်ဝဲဒၣ်လၢဖးပိာ်သ့ၣ်တဖၣ်န့ၣ် ပကတဲလၢဟဲဝဲဒၣ်ဒီဖုဒီဂီၢ် ဒီ အါမးမ့ၢ်နီၤ, ဟးထီၣ်လၢကမၣ်မီၢ် လၢထီၣ်အစုကတၢၢ်တံၢ် ဒီးကထီၣ်ဝဲဒၣ်ဆူဖးပိာ်န့ၣ်လီၤ. ဒီးပှၤလၢကွၢ်တၢ်ကစီၣ်ကွဲးအဖီခိၣ်ဒီး လၢတၢ်ကီတၢ်ခဲတၢ်ဒုးတၢ်ယၤဆူၣ်ဒ်အံၤအဃိသတးဒီး အဝဲပှၤလၢကဘၣ် ပကတဲလဲၣ်န့ၣ် ပှၤလၢကဘၣ် နာ်မ့ၢ်နီၤ, ပှၤလၢ ပကတဲလဲၣ် ပယီၤအသုးန့ၣ် မ့မ့ၢ်ထဲပယီၤသုးန့ၣ် တိဝဲတန့ၢ်လၢၤဘၣ်, တိဝဲတန့ၢ်လၢၤဘၣ်အဃိသတးဒီး ခဲအံၤန့ၣ် ဒ်ပှၤကိးဂၤဒဲးသ့ၣ်ညါတၢ်လီၤ. လၢအမ့ၢ်ဝဲဒၣ် BGF လၢအဝဲန့ၣ် ဗိုလ်မှူးချုပ် အပှၤသ့ၣ်တဖၣ်န့ၣ် တိစၢၤမၤစၢၤအီၤန့ၣ်လီၤန့ၣ် အဝဲတၢ်ကစီၣ် ပာ်ဖျါဝဲဒၣ်န့ၣ်လီၤ. ဒီးဒ်န့ၣ်အသိး DKBA လၢအမ့ၢ်ဝဲဒၣ် ဘိၣ်ဘံၣ် အဖှဲနီၤ, DKBA န့ၣ်အိၣ်ဒၣ် ပကတဲလၢအအဲၣ်ဒိးမၤလီၤပျိးဝဲဒၣ် KNU ဒ်အမ့ၢ်ဝဲဒၣ်ဘိၣ်ဘံၣ် ဟံးဃာ်ဝဲဒၣ် 95 တၢ်ကလုၢ်, လၢ KNU န့ၣ် ပကဘၣ်မၤတၢ်အပျိးလီၤ. အဃိသတးန့ၣ် ပှၤတဒိးနါန့ၣ် ဟံးဃာ်ဝဲဒၣ်တၢ်ကလုၢ် လၢအဝဲန့ၣ်န့ၣ် ဟဲထီၣ်ဝဲဒၣ်န့ၣ်လီၤ. ဒီးထီၣ်ဝဲဒၣ်ဒ်န့ၣ်အဆၢကတီၢ်ဒီး အဝဲန့ၣ်လၢခံခီခံကပၤလၢာ်နာ်က့န့ၣ် တၢ်ပျုာ်လီၤ. ဒီးပယီၤအသုးန့ၣ် အတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်န့ၣ် အိၣ်ဝဲဒၣ်အါမး ဒီးပှၤတဲဝဲဒၣ်န့ၣ်လီၤ. ဒီးပကွၢ်က့ၤလၢမဟါကိၣ်န့ၣ် တၢ်စံးဝဲဒၣ်လၢ ပယီၤသုးန့ၣ်ကဟဲဒၣ်ပှၤ 2000 နသံဒီးဘၣ်ဒိဘၣ်ထံးန့ၣ် က့ၤလီၤဂုၤဂဲၤခံဒီးဆိက့ဆါဘီန့ၣ် ကအိၣ်လၢပှၤ 500 ဃၣ်ဃၣ်လံ ကအိၣ်တ့ၢ်လီၤ 1000 ဘျဲၣ်လီၤ. ဒီးအိၣ်တ့ၢ်ဝဲဒၣ် 1000 ဘျဲၣ်ဒ်န့ၣ်အဃိသတးဒီး ပထံၣ်ဘၣ်လၢ တၢ်ဒုးတၢ်ယၤန့ၣ်ဆူၣ်ဝဲဒၣ်ကိးနံၤဒဲးန့ၣ်လီၤ. တၢ်ဒုးတၢ်ယၤဆူၣ်ဒ်န့ၣ်အဃိသတးဒီး ပကွၢ်ကဒါက့ၤလၢ ဖးပိာ်ဗျူဟာတပၤစ့ၢ်ကီးန့ၣ် အဝဲတၢ်ဒုးတၢ်ယၤ ဆူၣ်ထီၣ်ဝဲဒၣ်လၢခံခီခံကပၤလၢာ်ဘၣ်ကဲန့ၣ်လီၤ. ဘၣ်ဆၣ်ဒီး ပမ့ၢ်ကွၢ်က့ၤလၢ မဟါကိၣ်န့ၣ် ယထံၣ်လၢပှၤပာ်လီၤဝဲဒၣ်တၢ်ဂီၤအိၣ်တဘျုးဂၤညါ, ဒီးယတဲတမံၤစ့ၢ်ကီးဘၣ်. ယထံၣ်လၢပာ်လီၤဝဲဒၣ်လၢ ပှၤကညီသံဝဲဒၣ်သၢဂၤလွံၢ်ဂၤ, ဒီးအဝဲန့ၣ်န့ၣ် Salween Press ဂၤန့ၣ်ကွဲးလၢမ့ၢ်နီၤ ပှၤသံဝဲဒၣ်လွံၢ်ဂၤ, ဒီး ပကတဲလၢ ဘၣ်ဒိဝဲဒၣ်န့ၣ် ကအိၣ်နွံဂၤန့ၣ်လီၤ. ဘၣ်ဆၣ်ဒီးမ့မ့ၢ်တၢ်ဂီၤတၢ်ဖီၣ်လၢပှၤသံဟီဒုးဝဲပတသ့ၣ်ညါဘၣ်ဒီး ပယါတဘၣ်ဘၣ်. နာ်က့န့ၣ် မ့ၢ်ကွၢ်ကဒါက့ၤလၢပယီၤ အတၢ်ရဲၣ်တၢ်ကျဲၤ ပယီၤပ့ၢ်တခါန့ၣ် ကန့ၢ်ဘၣ်ဝဲဒၣ်ပှၤသံတဂၤတဂၤကၠိန့ၣ် အဝဲပကတဲလၢကန့ၢ်ဘၣ်တၢ်ဂီၤတၢ်ဖီၣ်န့ၣ် မ့ၢ်တၢ်လၢကီခဲလၢအဂီၢ်လီၤ. ကဘၣ်သူလၢာ်အစ့ဒီဒူၣ်ဒီထၢန့ၣ်လီၤ. ဘၣ်ဆၣ်သနာ်က့ခဲန့ၣ် ပကစၢ်ဟီန့ၣ် ပ မူပတကိးသး ပပာ်လီၤဒၣ်ဝဲန့ၣ် ဟံးဝဲဒၣ်လၢ အဝဲ ပှၤကညီအတၢ်ပူၤဒီးက့ၤပာ်လီၤဝဲဒၣ် အီၣ်ပှဲၤယလဲၣ်ယလဲၣ် က့ၤကွဲးလီၤယန့ၣ်မ့ၢ်နီၤ နက့ၤကွၢ်လၢဟၣ်နွဲၣ်အူ အ Telegram ပူၤန့ၣ် အဝဲပှၤ follow ဝဲဒၣ်န့ၣ် အိၣ်ဝဲဒၣ် 85K မ့ၢ်နီၤ, 85 ကအိၣ် 800,000 ဘျဲၣ်. အဝဲန့ၣ်န့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်လၢအဂီၢ်ဒီးအဝဲ တဲဝဲဒၣ်လၢတၢ်ဒုးတၢ်ယၤန့ၣ် ဆိဝဲဒၣ်ဒိၣ်မးလီၤ. ဒီးအဝဲစံးဝဲဒၣ်လၢ ခီပညီပှၤဟဲဒုးလိာ်အသးန့ၣ်အိၣ်ညါတဘျုးဖုညါ, ခီပညီအဲၣ်ဒိးတဲဒၣ်လၢပှၤဟဲဒုးလိာ်အသးန့ၣ်အိၣ်ဖးအါညါမး, ဖးအါညါ, ခီပညီဟဲဒုးဝဲအဃိသတးဒီးသံဘၣ်ဒိအဃိသတးဒီးက့ၤလီၤကဒါက့ၤဝဲဒၣ်န့ၣ်လီၤ. အဝဲပယီၤထဲလံာ်ကထီဒုးကွဲးဒၣ်ဒ်န့ၣ်, အဝဲတခါအဃိသတးဒီးတၢ်ဒုးတၢ်ယၤန့ၣ်ဆူၣ်ဝဲဒၣ်ဒိၣ်မး, ဒီးကဘီယူၤခးတၢ်န့ၣ် လၢမုၢ်ဆါဆဲးလၢမုၢ်နၤ အဃိသတးဒီးတၢ်ဘၣ်ယိၣ်ဘၣ်ဘီန့ၣ် အိၣ်စ့ၢ်ကီးဝဲဒၣ်လၢဒူဖိသဝီဖိ လၢအအိၣ်ဘူးဖဲန့ၣ်သ့ၣ်တဖၣ်အဂီၢ်န့ၣ်လီၤ. အဝဲတခါ, ဒီးဆူညါတခါန့ၣ် အဝဲဝီၤလ့ၤဗျူဟာနာ်က့န့ၣ် စးထီၣ်ဖဲမဟါတနံၤလၢညါတနံၤန့ၣ် ပထံၣ်ဘၣ်လၢ အ့ရဝတံတၢ်ကစီၣ် ပာ်ဖျါဝဲဒၣ်လၢ အဝဲတၢ်ဒုးတၢ်ယၤန့ၣ် ဆူၣ်ဝဲဒၣ်ဒိၣ်မး လၢခံခီခံကပၤလၢအဘၢၣ်စၢၤန့ၣ်လီၤ. ဒီးပယီၤအသုးတခီန့ၣ် ဒ်သိးလၢအဝဲတၢ်လီၢ်တၢ်ကျဲသ့ၣ်တဖၣ်န့ၣ် ခဲလၢာ်န့ၣ် သုတလီၤကွံာ် လၢအဝဲန့ၣ် ပကတဲတၢ်ပၢၢ်ဆၢဖိအစုတဂ့ၤန့ၣ် အဝဲန့ၣ် ခိးခးဝဲဒၣ် ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးခိးခးဝဲဒၣ်လၢ မနုၤလဲၣ်န့ၣ် အဝဲခိးခးဝဲဒၣ်လၢ ပကတဲလၢကဘီယူၤ ဒီး drone သ့ၣ်တဖၣ်န့ၣ်လီၤ. ပကွၢ်ကဒါက့ၤလၢ drone လၢအမ့ၢ်ဝဲဒၣ် kamikaze drone န့ၣ် ပယီၤအသုးန့ၣ် အိၣ်ဝဲဒၣ်လၢ ပကတဲလဲၣ်န့ၣ် အိၣ်ဝဲဒၣ်လၢ နံၣ်ခိၣ်ငါ ဒီးအဝဲန့ၣ် ခးကၠိဝဲဒၣ်တၢ်ဆူ အဝဲန့ၣ်တပၤန့ၣ်လီၤ. ခးကၠိဝဲဒၣ်တၢ်ဆူအဝဲ ဝီၤလ့ၤဗျူဟာ တပၤန့ၣ်လီၤ. ဒီးဖဲခးကၠိဒၣ်ဒ်န့ၣ်အဆၢကတီၢ်ဒီး ပထံၣ်ဘၣ်လၢတၢ်ဒုးတၢ်ယၤန့ၣ် အဝဲဆူၣ်ဝဲဒၣ်ဒိၣ်မး လၢခံခီခံကပၤလၢအဘၢၣ်စၢၤန့ၣ်လီၤ. ဒီးအဝဲန့ၣ်န့ၣ် ပကွၢ်ကဒါက့ၤဟီန့ၣ် ဘၣ်မနုၤအဃိလၢပယီၤ တၢ်ဘၣ်ယိၣ်အိၣ်ဝဲဒၣ်လၢ ဗျူဟာ ဝဲန့ၣ်လဲၣ်န့ၣ် ဗျူဟာ ဝဲန့ၣ်မ့ၢ်လီၤကွံာ်ဘၣ်ဖဲန့ၣ် တၢခံသၢန့ၣ် အဝဲန့ၣ်န့ၣ် လၢ မြဝတီ နာ်က့န့ၣ် မ့ၢ်တၢ်တခါလၢအလီၤဘၣ်ယိၣ် ဒီးမ့ၢ်တၢ်တခါလၢအဝဲန့ၣ် တၢ်လီၤပျံၤလီၤဖုးလၢအဂီၢ် အဃိသတးဒီး အဝဲသ့ၣ်တဖၣ်န့ၣ် ပူလိာ်ဂဲၤလိာ်ဝဲဒၣ်န့ၣ်လီၤ. ဒီးပထံၣ်ဘၣ်က့ၤလၢတဘျီတခီၣ်န့ၣ် လၢတၢ်စံးတၢ်ကတိၤ လၢတၢ်ကတိၤကွၢ်လၢတၢ်ကတိၤ ဒ်န့ၣ်အဃိသတးန့ၣ်န့ၣ် အဝဲ ကဲထီၣ်ဝဲဒၣ်တၢ်ကီတၢ်ခဲက့ၤလၢပှၤတၢ်ပၢၢ်ဆၢဖိအဂီၢ်န့ၣ်လီၤ. ပကွၢ်ကဒါက့ၤလၢဖဲပှၤမၤန့ၢ် မြဝတီ မဟါကိၣ်ဝံၤလီၢ်ခံဒီး တၢ်ကစီၣ်န့ၣ်ဟးထီၣ်ဝဲဒၣ်လၢပယီၤသုးန့ၣ် ခီဒုးတတဲနီတမံၤအဂံၢ်စၢ်မ့ၢ်နီၤ, အဂံၢ်စၢ်, နာ်က့ဖဲလၢ အဂံၢ်စၢ်ဆၢကတီၢ်ဒီး ပှၤမၤစၢၤအီၤဒုးအိၣ်မတၤလဲၣ်ဒုး ပှၤကိးဂၤဒဲးသ့ၣ်ညါလီၤမ့ၢ်, ပတတဲအါလၢအဂံၢ်ဘၣ်. နာ်က့ဒီး အဝဲပခိၣ်ပနၢ်တနီၤနီၤဟီန့ၣ် လၢဒ်သိးလဲဖီခိၣ်ပှၤ interview အီၤတၢ်မနုၤအါ ပကမၤဒ်လဲၣ် ပကလဲၤဒ်လဲၣ်. အဃိသတးန့ၣ် နမ့ၢ်ကွၢ်ထံတပၤန့ၣ် အဝဲဘၣ်ဒိဝဲဒၣ် မ့ၢ်အီၤလဲၣ် အကိၣ်သ့ခါမ့ၢ်နီၤ, မ့ၢ်အီၤလဲၣ်တၢ်စိတၢ်ကမီၤဘၣ်ဃးလၢ အ diplomacy မ့ၢ်ဂ့ၤ အသးက့တမၤက့ ဒ်သိးလၢပကတဲလၢ အတၢ်ဘၣ်ထွဲဒ်သိး border trade ခီပညီထံဆၢကီၢ်ဆၢတၢ်ဖိလံၤမၤကၤမ့ၢ်ဂ့ၤ, ဒီးဒ်သိးဝဲ border relationship ထံကီၢ်တၢ်ဘၣ်ထွဲလိာ်အသးမ့ၢ်ဂ့ၤ အတၢ်ဘၣ်ဒိဝဲဒၣ် အသိးသ့ၣ်လၤကပီၤဒီးအဝဲန့ၣ်န့ၣ် ဒုးအိၣ်ထီၣ်အီစံအသုးကျိၤ ဒီးမၤဝဲဒၣ်န့ၣ်လီၤ. အဝဲန့ၣ်တခါ ဒီးပအဲၣ်ဒိးတဲလၢတၢ်ဒုးတၢ်ယၤန့ၣ် တၢ်သံတၢ်ပှၢ်အိၣ်လီၤမး. နာ်က့န့ၣ် ပှၤလၢအဒုးအယၤတၢ်န့ၣ် ပထံၣ်ဘၣ်လၢ MNDAA မ့ၢ်ဂ့ၤ, TNLA မ့ၢ်ဂ့ၤ, ကဆ့ၣ်ဒ်ပာ်ဖျါအီၤပဘျီပဘျီ. နာ်က့မ့မ့ၢ်လၢပကွၢ်ကဒါက့ၤလၢအဝဲန့ၣ် အဝဲန့ၣ်မး AA န့ၣ် အပှၤသံထဲလဲၣ် ဘၣ်ဒိထဲလဲၣ်န့ၣ် တၢ်ကစီၣ်ပတဖျါနီတဘျီဘၣ်. အဝဲန့ၣ်ဟီဒီးမ့ၢ်တၢ်တခါလၢပကဘၣ်ပာ်သူၣ်ပာ်သး ဒီးပကဘၣ်ဆိကမိၣ်န့ၣ်လီၤ. ဒီးဆူမဲာ်ညါတခါ ပထံၣ်ဘၣ်လၢသုးက့လွံၢ်န့ၣ် မ့ၢ်မၤန့ၢ်ပယီၤတၢ်လီၢ်န့ၣ် လီၤဆီဒၣ်လၢမူဒိၣ်န့ၣ် ပယီၤအသုးသ့ၣ်တဖၣ်န့ၣ် ဘၣ်သူလၢာ်ကျိၣ်သူလၢာ်စ့သ့ၣ်တဖၣ်န့ၣ် အါအါဂီၢ်ဂီၢ်လီၤ. ဘၣ်မနုၤဃိလၢအဘၣ်သူလၢာ်ကျိၣ်သူလၢာ်စ့ဒီးတိၢ်သံတိၢ်ဆါဝဲဒၣ် အသးအါအါဂီၢ်ဂီၢ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ်အိၣ်လီၤ. တၢ်တနီၤနီၤန့ၣ် ပဆိကမိၣ်ဝဲလၢညီညီဖိလီၤမး, တမ့ၢ်တၢ်ညီညီဖိဘၣ်. အဝဲမ့ၢ်ကွၢ်က့ၤလၢအဝဲသ့ၣ်တဖၣ်တၢ်ပာ်သး တၢ်ဖံးသကိးမၤသကိး, ဒီးဘၣ်မနုၤဃိလဲၣ်န့ၣ် အဝဲထိဝဲဒၣ် MOU, အခီပညီန့ၣ် ထိဝဲဒၣ် MOU ဒီးအဝဲန့ၣ်န့ၣ် Russia အဃိသတးဒီးအဝဲန့ၣ် ပကတဲ dollar လၢ billion တဖၣ် billion အဃိသတးဒီး အဝဲန့ၣ်ကဲထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘီလၢအဂီၢ် ခီပညီန့ၣ် အဝဲတၢတၢတခါန့ၣ် မ့ၢ်တ ခီပညီ ပကတဲတၢတၢတခါန့ၣ် မ့ၢ်တ ခီပညီမ့ၢ်တမၤန့ၢ်က့ၤတၢ်လီၢ်တၢ်ကျဲလၢအဝဲထိဝဲဒၣ်လဲမးဒီးပှၤသ့ၣ်တဖၣ်န့ၣ် လၢပှၤကဘျၢလီၤကျိၣ်ဘျၢလီၤစ့န့ၣ်န့ၣ် တဘျၢလီၤလၢၤစ့ဘၣ်. ဒီးအဝဲန့ၣ်န့ၣ် မ့ၢ်တမၤန့ၢ်က့ၤတၢ်လီၢ်တၢ်ကျဲဒီးအမ့ၢ်သးလၢယိၤ ခီဒီးတအိၣ်က့ၤဘၣ်. အဃိသတးန့ၣ်န့ၣ် ဒ်သိးလၢအမ့ၢ်သးလၢယိၤကအိၣ်အဂီၢ်မ့ၢ်ဂ့ၤ, ဒီးအမ့ၢ်သးလၢအဝဲန့ၣ်န့ၣ် Russia ကအိၣ်အဂီၢ်မ့ၢ်ဂ့ၤန့ၣ် အဝဲသ့ၣ်တဖၣ်ဒီး ဘၣ်ကျဲးစၢးဝဲလီၤ. မ့ၢ်တကျဲးစၢးနီၢ်ကီၢ်ဒီး အဝဲကတဲလၢတၢ်လီၤမုၢ်လီၤမၢ် ဒုးအိၣ်လီၤ. ဒီးပှၤတဘျၢလီၤဆ့ဘူးဘူးတဘူးဘူးကန့ၣ် ကဲထီၣ်တၢ်ကီတၢ်ခဲ လၢအဝဲသ့ၣ်တဖၣ်န့ၣ် ကရၢဝဲဒၣ် အ budget န့ၣ်လီၤ. အဝဲန့ၣ်တခါ တၢ်ဆူညါတခါန့ၣ် ယအဲၣ်ဒိးတဲလၢ မ့ၢ်အီၤလဲၤအတၢ်လဲၤဆူ ကီၢ် ခီပညီန့ၣ် အတၢ်လဲၤဆူကီၢ် India လီၤ. ပထံၣ်ဘၣ်လဲၤဆူကီၢ် India န့ၣ် ပှၤသံကွၢ်သံဒိးအီၤ, ဒီးအဝဲန့ၣ် တဲဝဲဒၣ်န့ၣ် လိၤလိၤပျီပျီလီၤ. ခီပညီန့ၣ် ထံဆၢကီၢ်ဆၢ လဲၤတၢ်ဂ့ၢ်တၢ်ကျိၤန့ၣ် ပာ်ဖျါအီၤထဲတၢ်ဂ့ၤတၢ်ဝါလီၤ. ပာ်ဖျါအီၤထဲအမၤတၢ်မနုၤမနုၤလီၤ. ဘၣ်ဆၣ်ဒီးလၢတၢ်လၢအဝဲန့ၣ် တၢ်ကီတၢ်ခဲအိၣ်ဒီးဟီန့ၣ် အဝဲတဲဝဲဒၣ် တအိၣ်ဘၣ်မး, အဲၣ်ဒိးတဲဝဲန့ၣ် ပကွၢ်ကဒါက့ၤလၢအဝဲတဲဒၣ်တၢ်ဂ့ၢ်တၢ်ကျိၤန့ၣ် တၢ်လၢ ပှၤကလုာ်ဒူၣ်ဖိကဘၣ်ဆိကမိၣ်ဝဲ, ဒီး PDF ကဘၣ်ဆိကမိၣ်ဝဲ, အဝဲန့ၣ် တဲဝဲဒၣ် PDF အဃိသတးဒီးအဝဲသ့ၣ်တဖၣ်န့ၣ် တၢ်လီၢ်တၢ်ကျဲလၢ 2019 20 ဖဲန့ၣ်န့ၣ် တၢ်လီၢ်တၢ်ကျဲလၢထံဆၢကီၢ်ဆၢ ကလုာ်ဒူၣ်ဖိခဲလၢာ်န့ၣ် တဲဝဲသးပၢဃာ်န့ၢ်မး, နာ်က့သးပၢဃာ်န့ၢ်, နာ်က့ခဲအံၤန့ၣ် ခီဖျိလၢအဝဲ PDF ဂဲၤထၢၣ်အဃိသတးန့ၣ် သးပၢဂီၤတန့ၢ်လၢၤဘၣ်န့ၣ် အဝဲကစၢ်အၢၣ်လီၤစ့ၢ်ကီးဝဲဒၣ်န့ၣ်လီၤ. ဒီးလၢအၢၣ်လီၤဝဲဒၣ်ဒ်န့ၣ်အဃိသတးဒီး တၢ်ကီတၢ်ခဲလၢအပိာ်ထွဲဒၣ်ခံ ခီဒုးအိၣ်ဝဲကလုာ်ကလုာ်လီၤမး, ဘၣ်ဆၣ်နာ်က့န့ၣ် အဝဲတၢ်လဲၤဆူ India ခီဒုး အဝဲ ပာ်ပနီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢအဝဲန့ၣ်န့ၣ် လါမ့ၤဟါကိၣ်န့ၣ် လၢအထံၣ်လိာ်အသးတဲသကိးဒၣ်ဒီး ယိၤမ့ၢ်ဂ့ၤ, ဒီး India မ့ၢ်ဂ့ၤန့ၣ် အဝဲန့ၣ်ကိးဝဲဒၣ်လၢကလါတၢ်စံမံကိန်းမး, ဘၣ်ဆၣ်ဒီး အဝဲန့ၣ်ကလါတၢ်စံမံကိန်းန့ၣ် အဝဲထိသကိးဝဲဒၣ်လၢမးလၢ တၢ်ဖိတၢ်လံၤလၢယိၤ ဒီးပကတဲလၢယိၤ ဒီး India ဒီးကီၢ်ပယီၤန့ၣ်လီၤ. ဒီးအဝဲန့ၣ်န့ၣ် အမဲရကၤ, sorry, အဝဲ India မးနီၤ, India န့ၣ် ကသူလၢာ်ဝဲဒၣ်အစ့န့ၣ် ခီပညီန့ၣ် အသန်း 500 မးနီၤ, လၢအမဲရကၤ dollar န့ၣ် အကလီၢ် 500 လၢတၢ်ကမၤဖျိကွံာ်ဝဲဒၣ် ပကတဲတၢ်ကတ့ထီၣ်ဝဲဒၣ် ယံာ်နါစ့ကါမ့ၢ်ဂ့ၤ, ဒီးအဝဲန့ၣ်န့ၣ် တၢ်ကတ့ထီၣ်ဝဲဒၣ် ပကတဲလၢ ခီပညီတၢ်ကတ့ထီၣ်ဝဲဒၣ် ယံာ်နါစ့ကါမ့ၢ်ဂ့ၤ, တၢ်ကမၤဖျိဝဲဒၣ် ပကတဲဒ်သိး ကါကျဲမ့ၢ်ဂ့ၤ သ့ၣ်တဖၣ်န့ၣ် အဝဲရဲၣ်ကျဲၤဝဲဒၣ်န့ၣ်လီၤ. ဒီးမ့ၢ်ကွၢ်လၢအရဲၣ်ကျဲၤဒၣ်န့ၣ် အဃိသတးဒီးတဲဝဲဒ်ဝံၤလၢာ်လံ. ဘၣ်ဆၣ်န့ၣ်တၢ်လီၢ်လၢအဝဲကစံမံကိန်းဝဲဒၣ် တၢ်လီၢ်တၢ်ကျဲန့ၣ် စးထီၣ်လၢပလက်ဝ ဒီးတုၤလီၤလၢအဝဲန့ၣ်န့ၣ် ပကတဲစံးတွ့ၣ်မးနီၤ, စံးတွ့ၣ်န့ၣ် အဝဲ တၢ်လီၢ်တၢ်ကျဲသ့ၣ်တဖၣ်န့ၣ်ခဲလၢာ်န့ၣ် အဝဲ AA ပၢဘၣ်ခဲလၢာ်လီၤ. ဘၣ်ဆၣ်ဒီးပှၤသံကွၢ်လၢ AA အဂ့ၢ်အကျိၤန့ၣ် စံးဝဲဒၣ်လၢခီပညီ တၢ်မ့ၢ်ကိၢ်အီၤဒီးသးကရှဲဂ့ၤတၢ်ဝံၤလီၤမး, ခီပညီန့ၣ် ကဘၣ်ရှဲလီၤ. အဝဲန့ၣ်ခီဒုးရှဲဝဲန့ၢ်ဧါတန့ၢ်ဧါခီဒုး တယၢၢ်တဘၣ်မးနီၤ, အဝဲန့ၣ်ပာ်ဖျါစ့ၢ်ကီးဝဲ ဒ်န့ၣ်လီၤ. ဒီးအဝဲတဲဒၣ်လၢခဲအံၤန့ၣ် လၢချင်းပြည်နယ် တၢ်မနုၤန့ၣ် သးထီၣ်လၢကထိကလးအဃိသတးန့ၣ် တၢ်လီၢ်တၢ်ကျဲန့ၣ် မၤန့ၢ်က့ၤဝဲဒီဒူၣ်ဒီထၢလံမး, အဝဲတဲဖျါအီၤစ့ၢ်ကီးဝဲဒၣ်န့ၣ်လီၤ. ဒီးတကးဒံးဘၣ်န့ၣ် အဝဲတဲသကိးဒၣ်ဒီး အဝဲ India တၢ်ကစီၣ်ဖိတဂၤ ပှၤသံကွၢ်ဒီး အဝဲစံးဝဲဒၣ်စ့ၢ်ကီးလၢ ခီပညီ ခဲအံၤန့ၣ် သးမၤဂ့ၤမၤဝါတၢ်ဒီဒူၣ်မး, ခီပညီသးလဲၤဆူ India န့ၣ် တၢ်ပညိၣ်ဝဲဒၣ်ခဲန့ၣ် Ebola အတၢ်ဆါကဲထီၣ်မ့ၢ်ဂ့ၤ, ဒီးတၢ်ဂုၤတၢ်ဂၤ မ့ၢ်ဂ့ၤဒုးအိၣ်ဒီဒူၣ်မး, ဒီးတကးဒံးဘၣ်န့ၣ် တၢ်လၢတဲဖျါထီၣ်န့ၣ် ဒ်သိးအဝဲန့ၣ်န့ၣ် အဖိခွါ လၢအတ့ထီၣ်ဝဲဒၣ် အမျိုးသစ်စီမံကိန်း လၢအမ့ၢ်ဝဲဒၣ် ရတနာဘိၣ်, ပကတဲ ရတနာဘိၣ်, အကိးဒၣ် ရတနာဘိၣ် အဝဲန့ၣ် CDM, အဝဲန့ၣ်တ့ထီၣ်ဝဲဒၣ် ဒီးအဝဲပာ်ဖျါစ့ၢ်ကီးဝဲဒၣ်လၢကမၤသကိးဝဲဒၣ်, ဒီးအဝဲန့ၣ်ပာ်ဂံၢ်ပာ်ဘါစ့ၢ်ကီးဝဲဒၣ် India လၢဘၣ်ဃးလၢ မ့ၢ်ကျိဝဲၤကွာ်မ့ၢ်ဂ့ၤ, ဒီးပကတဲလၢ defense တၢ်ဒီသဒၢမ့ၢ်ဂ့ၤ, ဒီးလၢတၢ်ဘံၣ်တၢ်ဘၢမ့ၢ်ဂ့ၤ, ဒီးတကးဒံးဘၣ်န့ၣ် လၢကမၤန့ၢ်ဃုာ်စ့ၢ်ကီးဝဲဒၣ်ဒီး ပကတဲ တၢ်ဘံၣ်တၢ်ဘၢမ့ၢ်ဂ့ၤ, ဒီးဒ်သိးလၢတၢ်သူၣ်တၢ်ဖျးမ့ၢ်ဂ့ၤ, ခဲလၢာ်ခဲဆ့လီၤ. ဒီးနလၢအကျါန့ၣ် တဲစ့ၢ်ကီးဝဲဒၣ်လၢ ခီပညီန့ၣ် ကီၢ်ပယီၤပူၤန့ၣ်မ့ၢ်ဒၣ်ပှၤအါကတၢၢ်န့ၣ်မ့ၢ်ဒၣ် ကီၢ်ဗုဒ္ဓဘာသာလီၤ. အဃိသတးန့ၣ်ဒီး မ့ၢ်ကွၢ်လၢ government ဒီးအိၣ်ဖျဲၣ်ဒီးလၢ India, ဒီးအဃိသတးန့ၣ်န့ၣ် တဲဒၣ်လၢ ခီပညီအမှံၤမး, ခီပညီတၢ်န့ၢ်သါ လၢ ပကတဲန့ၢ်ဘၣ်ထူန့ၢ်ဘၣ်ယွၤလၢ India အိၣ်သ့နီၤ, အဃိသတးန့ၣ်ဒီး သးကအဲၣ်ဒိးလဲၤကွၢ်ဒီး သးအဲၣ်ဒိးမၤဂ့ၤထီၣ်ဝဲဒၣ် သးတၢ်ဘၣ်ထွဲလိာ်အသးန့ၣ်လီၤ. အဝဲန့ၣ်တခါ ဒီး ဒ်န့ၣ်အသိးန့ၣ် အဝဲတဲတ့ၢ်စ့ၢ်ကီးဒၣ်လၢဒ်လဲၣ်လီၤန့ၣ် အဝဲအသီ 100 မ့ၢ်နီၤ, အသီ 100 ယတဲလၢ 100 day အဝဲန့ၣ် press အတၢ်ဆီၣ်သနံး ပကတဲလၢ press အတၢ်ပာ်ဖျါအီၤလၢခီပညီကမၤတၢ်မံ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  န့ၣ်မ့ၢ်နီၤ. အဃိသတးဒီးအဝဲန့ၣ်န့ၣ် ကကိးဝဲဒၣ် ငြိမ်းချမ်းရေး လီၤ. ကိးမုၢ်တနံၤဒီးကတပျုာ်ဝဲလီၤန့ၣ် အဝဲသ့ၣ်အမူဒါလီၤ. အဝဲန့ၣ်တခါ ဒီးဒ်န့ၣ်အသိးန့ၣ် အဝဲမင်းအောင်လှိုင် န့ၣ် ပာ်ဒ့ၣ်ပာ်ကမၣ်စ့ၢ်ကီးဒီး အာဆီယံထံကီၢ်တနီၤ, ခီပညီန့ၣ် ပှၤသံကွၢ်လၢဘၣ်မနုၤဃိလၢ အာဆီယံတၢ်ဟ့ၣ်နၤဆီၣ်သနံးလဲၣ်, အာဆီယံ တဆီၣ်ထွဲမၤစၢၤနၤပှဲၤပှဲၤလဲၣ်, အာဆီယံ မၤနၤကလဲၣ်န့ၣ် အဝဲကစၢ်တဲ အာဆီယံထံကီၢ်နာ်က့န့ၣ် အါတက့ၢ်လၢအဂ့ၤက့ၤလီၤ. ခီပညီအိၣ်ဝဲဒၣ်တဘ့ၣ်ခံဘ့ၣ်လၢဆီၣ်သနံးသး ဒီးမၤဝဲဒၣ်မၤပိာ်ထွဲဝဲဒၣ် ပှၤလၢတၢ်အိၣ်သးကလုာ်ကလုာ်န့ၣ်န့ၣ် အဝဲတဲဖျါအီၤစ့ၢ်ကီးန့ၣ်လီၤ. တခါ ဘၣ်ဆၣ်ဒီးအဝဲန့ၣ်န့ၣ် မ့ၢ်ကွၢ်ကဒါက့ၤလၢ ပှၤသူသး ပှၤက့ၤထံပဲာ်ထံနီၤဖးအီၤန့ၣ် ပယီၤမ့ၢ်နီၤ,